ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်သရၣ်သမါ တနံၤညါအံၤ လါမ့ၤ 22 သီနီၤ 2025 နံၣ် နံၣ်ထံၣ်လိာ်သး ယဝဲကညီတၢ်ကစီၣ်ဒီးန့ၣ်လီၤ. တနံၤညါအံၤ တၢ်ပၠးတၢ်ကစီၣ် ခိၣ်တီခံထံၣ်နီၤ. ခဲအံၤန့ၣ် တၢ်ကစီၣ်တၢ်ဒုးကစီၣ်ပၢၢ်ထီၣ်ဒီဒူၣ်နီၤ. တၢ်မ့ၢ်လၢသုးက့ခံနီၤ တီအူဝ့ၢ်လၢမုၢ်နုာ် ကျဲမုၢ်ဖးဒိၣ်နီၤ ဟဲရ့ကျဲမုၢ်ဖးဒိၣ်အကပိာ်ကပၤန့ၣ် တၢ်ဒုးကဲထီၣ်နီၤ. လီၢ်ကဝီၤဖိန့ၣ်သ့ၣ်တဖၣ်န့ၣ် ဘၣ်ဃ့ၢ်ထီၣ်ဝဲတၢ်ဒုးတၢ်ကစီၣ်ပာ်ဖျါနီၤ. ခံဘိတဘိန့ၣ် မ့ၢ်ဝဲဒၣ်လၢ PDF နုာ်လီၤခးသံဝဲဒၣ်သုးခိၣ်ကျၢၢ်လီၢ်လံၤတဂၤအမံၤလၢ ဆိထူအီၤနီၤ. အဝဲဒၣ်အိၣ်ဝဲဖဲဝ့ၢ်တကူၣ်ဝ့ၢ်ပူၤနီၤ. တၢ်နုာ်လီၤရှဲလဲၣ်မၤပျီဝဲတၢ်ကစီၣ်ပာ်ဖျါနီၤ. ကတဲကၠိလၢသုးက့ခံနီၤ. တီအူဝ့ၢ်လၢမုၢ်နုာ်နီၤ, ကျဲမုၢ်ဖးဒိၣ် highway ကျဲမုၢ်ဖးဒိၣ်အကပိာ်ကပၤနီၤ, ဖဲ မံမံၤတၢ်နီၤ, မံလးတၢး 147 နီၤ, 147 မံလးတၢး ဘူးလိာ်သးဖဲန့ၣ်နီၤ, ဖဲစှၤသီကတီၢ်ကိးပူၤန့ၣ် တၢ်ဒုးကဲထီၣ်ဝဲနီၤ, ခံခီခံဖၣ်တၢ်ဒုးကဲထီၣ်ဝဲ, အိၣ်ဝဲဒၣ်ဂ့ၤန့ၣ် လီၢ်ကဝီၤဖိဖဲန့ၣ်သ့ၣ်တဖၣ်မ့ၢ်ဝဲဒၣ်လၢလီၢ်ကဝီၤဖိသဝီန့ၣ် တီပူၤနီၤ, ကဲယိပ့ၤ, ဇံပ့ၤသး, သဝီသၢဖျၢၣ်န့ၣ် ကမျၢၢ်ထံဖိကီၢ်ဖိသ့ၣ်တဖၣ်ဒီး ဘၣ်ဃ့ၢ်ထီၣ်ဝဲတၢ်ဒုးန့ၣ် သ့ၣ်ညါဘၣ်န့ၣ်လီၤနီၤ. ခံခီခံဖၣ်တၢ်ဒုးကဲထီၣ်ဝဲ ဖဲမဟါတနံၤန့ၣ် လါမ့ၤ 21 သီ, တၢ်ဒုးကဲထီၣ်ဝဲဆူၣ်ဆူၣ်ကလဲာ်နီၤ ဖဲတီအူဝ့ၢ် မုၢ်နုာ်တကပၤန့ၣ်နီၤ, ဒီးပှၤလၢအိၣ်တ့ၢ်ဖဲဒူသဝီပူၤသ့ၣ်တဖၣ်န့ၣ် ပှၤလၢတၢ်ပမၤစၢၤတၢ်ကရူၢ်ကရၢလၢပရဟံၣ်တၢ်အကရၢသ့ၣ်တဖၣ်နီၤ, လီၢ်ကဝီၤဖိလၢအိၣ်တ့ၢ်သ့ၣ်တဖၣ် လဲၤဟံးထီၣ် လဲၤဟံးထီၣ်ဟဲကဲထီၣ်က့ၤပနီၤ, လဲၤဒီးထုးထီၣ်န့ၢ်က့ၤဝဲဒၣ်န့ၣ်လီၤနီၤ. တၢ်ဒုးန့ၣ်ကဲထီၣ်ဝဲဒၣ်တနံၤညါအံၤကဲထီၣ်ဒံးနီၤ. အီၤဖဲသဝီပူၤန့ၣ် သဝီဖဲန့ၣ်န့ၣ် ပှၤနီၣ်ဂံၢ်နီၣ်ဒွးအိၣ်ဒံးပှၤဂၤ 40 နီၤ. ကန့ၣ်အသိးန့ၣ် မ့ၢ်တဲလၢပှၤကွၢ်ထွဲတၢ်ကရူၢ်ကရၢလၢတီအူဝ့ၢ်တကပၤ ပရဟံၣ်တၢ်အသ့သ့ၣ်တဖၣ်န့ၣ် လဲၤထုးထီၣ်ပူၤဖျဲးက့ၤဝဲဒၣ်လီၢ်ကဝီၤဖိန့ၣ်သ့ၣ်တဖၣ်န့ၣ် စံးဝဲဒၣ်န့ၣ်လီၤနီၤ. သဝီလၢ ငိမ့သဝီနီၤ, စဝဲကၠွဲသဝီ သဝီသ့ၣ်တဖၣ်န့ၣ် တၢ်ဒုးကဲထီၣ်ဝဲဝံၤဒီး ဒုးဒီးသုးမီၤ တၢ်ဒုးကဲထီၣ်ဝဲန့ၣ် ထဲအဘူးလိာ်သးဒီးဝဲဒၣ် ဓာတ်အားပေးစက်နီၤ, ခီမ့ၢ်ဓာတ်အားပေးစက်န့ၣ် လီမူစက်နီၤ, တၢ်ဒုးကဲထီၣ်ဖဲန့ၣ်ဆူၣ်ဆူၣ်ကလဲာ်န့ၣ် ဒုးဒီးသုးမီၤစိရိၤန့ၣ် သ့ၣ်ညါဝဲလၢတၢ်သံအိၣ်အါဂီၢ်န့ၣ်လီၤနီၤ. ပဝဲဒၣ်တၢ်ပၢဆှၢကရူၢ်ကရၢတပၤန့ၣ် စးထီၣ်လၢလါမ့ၤ 1 သီ ဖဲစးထီၣ်ဝဲလါမ့ၤ 1 သီနီၤ တုၤလၢခဲခဲအံၤန့ၣ် တၢ်ဒုးကဲထီၣ်ဝဲတီအူဝ့ၢ် အကပိာ်ကပၤအဃိအဃိ မုၢ်နုာ်မုၢ်ထီၣ်နီၤ, အပူၤတ့ၢ်ဝဲန့ၣ် တၢ်ဒုးကဲထီၣ်ဝဲလၢ မုၢ်ထီၣ်တကပၤနီၤ, ဖဲသးတီၤဒီး တီအူဒီးသးတီၤကျဲနီၤ, ဒီးလၢတီအူဒီးလ့ၣ်သိးကျဲသ့ၣ်တဖၣ်န့ၣ် တၢ်ဒုးကဲထီၣ်အဃိန့ၣ် တၢ်လီၢ်သ့ၣ်တဖၣ်န့ၣ် ကျဲသ့ၣ်တဖၣ်န့ၣ် ခဲတၢ်ကးတံာ်ဃာ်ဝဲန့ၣ်လီၤနီၤ. တီအူဝ့ၢ်န့ၣ် မ့ၢ်ဝဲဒၣ်လၢဒုၣ်ဒါသုးမီၤစိရိၤန့ၣ် ကဲဝဲလၢ ကလံၤထံးအသုးတြိၤဝဲၤလီၢ်ခိၣ်သ့ၣ်နီၤ, တောင်ပိုင်းတိုင်းစစ်ဌာနချုပ် အိၣ်ဆီလီၤသးဖဲတီအူဝ့ၢ်န့ၣ် အိၣ်ဝဲဒၣ်ဒီးကဘီယူၤပျီနီၤ, ကဘီယူၤ သုးကဘီယူၤပျီ အိၣ်ဆီလီၤသးဖဲန့ၣ်အသိးန့ၣ် လၢအပူၤတ့ၢ်ဝဲန့ၣ် တၢ်လဲၤခးဝဲခဲခဲအံၤနီၤ, ဖဲမဟါပူၤတ့ၢ်န့ၣ် တၢ်လဲၤခးဒံးဝဲ ဘၣ်ဂီၤဒံးဝဲဒၣ်ကဘီယူၤ jet fighter ခံဘ့ၣ်ဒံးနီၤ, ဒီးဟးဂီၤဒီး Y-12 တဘ့ၣ်ဒံး, Y-8 နီၤ, Y-8 ဧါ, ဟးဂီၤဝဲဒၣ်ကဘီယူၤန့ၣ်သၢဘ့ၣ်, မ့မ့ၢ်လၢ တၢ်ကစီၣ်န့ၣ် အဝဲဒၣ်ပှၤ post လီၤတၢ်ဝဲဒၣ်ဖီၣ်တအိၣ်ခဲလၢာ်နီၤ, မ့မ့ၢ်လၢအဝဲဒၣ်မ့ၢ်အီၤလၢအကရၢဃီဒီး တဲဝဲလၢတၢ်တဘၣ်တမံၤဘၣ်နီၤ, ပၢၢ်တုၤလၢကဆ့ၣ်သုးမုၢ်ဒိၣ်သ့ၣ်မဟါခးလီၤတဲဝဲဒၣ်ကဘီယူၤန့ၣ်ခံဘ့ၣ်န့ၣ်, တဲဝဲဒၣ်လၢတမ့ၢ်လၢပှၤခးဘၣ် တၢ်ဘၣ်ဝဲလၢအဝဲဒၣ်စဲးဟးဂီၤဒီးတၢ်လီၤတဲာ်ဝဲဒၣ်, အနီၢ်နီၢ်န့ၣ် ပှၤခးဝဲလၢခံန့ၣ်တၢ်ကစီၣ် အဝဲဒၣ်ပှၤ post တၢ်ကရၢနီၤ, အနီၢ်နီၢ်ကဘီယူၤန့ၣ် ပှၤခးဖဲအပျီပူၤန့ၣ်တပှၢ်တၢၢ်နီၤ, တၢ်လၢကဘီယူၤပျီန့ၣ် တမ့ၢ်လၢကဘီယူၤပျီန့ၣ် အဝဲကကၠီၣ်လီၤဝဲလၢထံနံၤထံးတၢ်လီၢ်တတီၤဘၣ်နီၤ, အကၠီၣ်လီၤဝဲလၢကဘီယူၤပျီန့ၣ် ကၠီၣ်လီၤတဘူၣ်လၢၤဘၣ်ယပိာ်ခးန့ၣ်, လဲၤအိၣ်ကၠီၣ်လီၤဝဲလၢအဝဲဒၣ်ထံနံၤထံးတၢ်လီၢ်တတီၤ ကဘီယူၤန့ၣ်ဟဲသၢဘ့ၣ်ပှၤတၢၢ်တမ့ၢ်ခံဘ့ၣ်ဘၣ်, အဝဲတအိၣ်တၢတဘ့ၣ်န့ၣ်ဟဲဝဲန့ၣ် ကၠီၣ်လီၤဝဲပူၤကဲဘျီန့ၣ် ပာ်လီၤတၢ်မတၤပူၤလၢဃၣ်သးက့ၤလီၤတဘ့ၣ်န့ၣ်, တဘျီဟဲဒၣ်လၢခံခံဘ့ၣ်န့ၣ် ကၠီၣ်လီၤဝဲတဘျီဃီနီၤ, လၢတၢ်ခံခံဘ့ၣ်န့ၣ် တၢ်ဘၣ်တၢ်ခံဘ့ၣ်န့ၣ် လၢကၠီၣ်လီၤတထံၣ်ဃီန့ၣ် ပှၤသုးဖိဒီးစံၣ်လီၤယံၤဒီး ပှၤသုးဖိဒီးစံၣ်ထီၣ်ယံၤဘၣ် အဝဲကထီၣ်လၢအပူၤနီၤ, ဖဲပှၤစံၣ်ဝ့ၤဝီၤဆၢကတီၢ်န့ၣ် ပှၤခးလီၤဒီးကျိဖးဒိၣ်ယံၤ ခးလီၤဒီး drone ယံၤ, ပှၤလၢခးတၢ်န့ၣ် တၢ်ဘၣ်လၢ drone န့ၣ်, တၢ်ပျးက့ၤဝဲထီၣ်ဂီၤမးနီၤ, ပှၤပျးက့ၤထီၣ်ဂီၤန့ၣ် လီၤတဲာ်ဘၣ်ဝဲ တၢ်မၤအဘၣ်တီတီတဘၣ်နီၤ ဘၣ်ဖဲအဂီၤထံးလၢ တၢ်ဘၣ်ဝဲဒၣ် အပျိၢ်ခိၣ်န့ၣ်နီၤ, ကဘီယူၤတၢ်ဘၣ်ပျိၢ်ခိၣ်ဒီး ပှၤဖဲန့ၣ်ခါန့ၣ် တၢ်တ shot ဒံးဘၣ်နီၤ, တုၤလၢအဝဲဒၣ် အတကးတုၤလၢအဝဲဒၣ်ပှၤထီၣ်အပူၤမတၤပူၤလၢ ယူၤထီၣ်ကဒါဒီးက့ၤဝဲဒၣ် ဖဲကၠီယူၤဒီး အဝဲအိၣ်တၢ်လီၢ်န့ၣ် 14 တၢၢ်, တ တၢ် 14 တၢန့ၣ် တၢ်တယံာ်ဘၣ်နီၤ, တၢ် 14 တၢန့ၣ် အကယံာ် 14 တၢ ကဘီယူၤဒီးယူၤဝဲဒၣ် 2 မံးနံး 3 မံးနံးန့ၣ် ယူၤထီၣ်ဒီး 2 မံးနံး 3 မံးနံးန့ၣ် လီၤတဲာ်ဝဲဒၣ်လၢ ကချ့ၣ်သုးမနုၤသုအိၣ်တၢ်လီၢ်န့ၣ်နီၤ, အလီၤတဲာ်ဝဲန့ၣ် အသံဝဲန့ၣ် ခါတၢ်ကစီၣ်ပာ်ဖျါလၢတဆဲန့ၣ် ပှၤသံဝဲဒၣ်န့ၣ် 16 ဂၤနီၤ, အကွဲးလၢလံာ်မ့ၢ်လၢ 16 ဂၤ, မ့ၢ်လၢကချ့ၣ်သုးအသုးခိၣ်ကျၢၢ်န့ၣ် တဲဝဲလၢပှၤသံန့ၣ် 18 ဂၤညါနီၤ, ဒီးကျိန့ၣ် ကျိန့ၣ် အ post ဝဲလၢအဂီၢ် ကျိအသ့ဝဲန့ၣ် 14 ခိၣ်က့ၤ, အသံအီၤ 16 ဂၤ, ဒီးလၢပှၤနီၣ်ကဘီယူၤဖိန့ၣ် အကျိတဘၣ်ကဲဃဲၤနီၤ, ဒီးသုးခိၣ်ဒိၣ်နာ်က့ အကျိကပာ်နီၤ, နီၢ်နီၢ်ကျိဒိၣ်န့ၣ် အကျိန့ၣ် တၢ်လီၤဆီက့ၤနီၤ, ပှၤကျါန့ၣ် ဘၣ်လၢအဟဲမ့ၢ်အကက့ၤ အကက့ၤတၢ်နီၤ ကက့ၤကကၠိဒီးကျိကၠီနီၤ, ပာ်ဒီးဝဲဒၣ် RPG ပာ်ဒီး 60 မမ ယလၢကဘီယူၤပူၤလီၤ ယတဘၣ်နီၤ မ့ၢ်လၢအဟဲကၠီလီၤ ပာ်လီၤဝဲတချုးဒံးဘၣ်ဒီးက့ၤဒၣ်ရဲၣ်ဒီးဘျီဝဲ အတၢ်လီၤတဲာ်ကန့ၣ်ဃီနီၤ, အဆိကမိၣ်မ့ၢ်လၢအက့ၤဒုးက့ၤကၠိကျိဘၣ်နီၤ က့ၤကၠိဝဲ အန့ၣ် post လီၤန့ၣ် တၢ်ဂီၤအိၣ်ယၤတမးနီၤ အဝဲန့ၣ်မ့ၢ်တၢ်ကစီၣ် တၢ်ဟူးတၢ်ဂဲၤလၢသုးက့ခံနီၤ, သုးက့ခံန့ၣ် လၢမုၢ်ထီၣ်ဒီးဘၣ်တၢ်ဒုးသးစၢ်တၢ်လါမ့ၤနီၤ, တၢ်ဒုးကဲထီၣ်ဝဲဒၣ်ခံ မုၢ်ထီၣ်မုၢ်နုာ်ခံကပၤလၢနီၤ, မုၢ်နုာ်ဃီန့ၣ် လဲၤဝဲဒၣ် ကျဲမုၢ်ဖးဒိၣ်နီၤ, ကျဲမုၢ်ဖးဒိၣ် အဲၣ်ဝဲဒၣ် ကျဲမုၢ် ကျဲမုၢ်ဖးဒိၣ်ခိၣ်မးနီၤ, တၢ်ကပိာ်ကပၤန့ၣ် တၢ်ဒုးကဲထီၣ်န့ၣ် သဝီသၢဖျၢၣ်လွံၢ်ဖျၢၣ်န့ၣ် ကမျၢၢ်ထံဖိကီၢ်ဖိန့ၣ် ဘၣ်ဃ့ၢ်တၢ်ကဝဲၤလီၤနီၤ, ကန့ၣ်အသိးန့ၣ် ခဲအံၤန့ၣ် တီအူနာ်က့န့ၣ် တယံာ်ဘၣ်တၢ်ကနုာ်ခးဝဲ တၢ်ဝဲဒၣ်စစ်ဌာနချုပ်နီၤ, သုးမုၢ်ဒိၣ်န့ၣ် အိၣ်ဝဲဒၣ် PDF ဒီးသုးက့ခံ, ပဝဲဒၣ်န့ၣ် သုးက့ခံ သုးက့သၢန့ၣ် သုးက့သၢလဲၤတတုၤဘၣ်ဖဲန့ၣ် ကမၣ်သုးက့ခံနီၤ, ဒီးကရံၣ်နံၤသုးန့ၣ် မ့ၢ်ဟဲလီၤဝဲဘူးဘူးလီၤ ပတဲ ဒီးယကစးတဲဒီး တၢ်ကစီၣ်တဘိအံၤန့ၣ် တနံၤညါအံၤနာ်က့ ပာ်လၢဝဲဒၣ် breaking news လီၤမးနီၤ, တၢ်ကစီၣ်လၢမံၤဒိၣ်ကတၢၢ်လီၤ, တၢ်ခးသံဝဲဒၣ် ဒုၣ်ဒါသုးမီၤစိရိၤအသုးခိၣ်လီၢ်လံၤတဂၤ ကဲသုးခိၣ်ကျၢၢ်န့ၣ်နီၤ ခီဖျိပှၤတဂၤအံၤန့ၣ် အသိၣ်လိဝဲဒၣ်တၢ်လၢကၠိနီၤ, သိၣ်လိတၢ်လၢကၠိ လၢထံကီၢ်ပတီၢ်နီၤ, သိၣ်လိတၢ်လၢကၠိလၢသုးကၠိန့ၣ်မးနီၤ, လၢ သုးဖၠၣ်စိမိၣ်အကၠိနီၤ, သိၣ်လိဝဲလၢတၢ်လၢမ့ၢ်အီၤလၢတၢ်ဖံးတၢ်မၤလၢတၢ်တဂ့ၤတဘၣ်ဝဲလဲၣ်လဲၣ်မးနီၤ, တၢ်တဂၤကန့ၣ်အသိးန့ၣ် ခဲအံၤန့ၣ်ကဲနာ်က့ဝဲလၢ အပှၤန့ၣ်ခဲအံၤန့ၣ် အဝဲဒၣ်အီၣ်ပ့ၤစ့ဘၣ်ဆၣ်နာ်က့န့ၣ် သိၣ်လိတၢ်လၢကၠိဒံးကန့ၣ်ဘၣ်နီၤ, ကမၤတၢ်တၢ်ချၢဃံတၢ်န့ၣ် တၢ်လဲၤနုာ်လီၤခးရှဲလ့မးလီၤ, အမံၤလၢ ဆိထူအနီၤ ဖဲတနံၤညါအံၤနီၤ, တနံၤညါအံၤ 9:20နီၤ, တၢ်လဲၤနုာ်လီၤခးဖဲန့ၣ် အဝဲအိၣ်ဝဲလၢဝ့ၢ်တကူၣ်မးနီၤ, အိၣ်ဝဲလၢဝ့ၢ်တကူၣ် မယါကုန်းကီၢ်ဆၣ် ကဝီၤဒ့ယဲၢ်နီၤ, မယါကုန်းတိုင်းနီၤ, မယါကုန်းမြို့နယ်နီၤ, ငါးရပ်ကွက် ဖဲအကစၢ်ဒၢးန့ၣ်မး, တၢ်လဲၤနုာ်လီၤခးရှဲလဲမၤပျီဖဲတနံၤညါအံၤလီၤနီၤ. ပှၤတဂၤအံၤလၢ2023နံၣ်ဆၢကတီၢ်ခါန့ၣ် သုးခိၣ်တဂၤအံၤနီၤ, မ့ၢ်အီၤန့ၣ် တၢ်ဟ့ၣ်လီၤဝဲဒၣ် အဘွဲ့မးနီၤ, ခိၣ်ဖးမးနီၤ, ပနၢ်ကၠီၤထ့ၣ်ဘွဲ့နီၤ, ခီဖျိတၢ် ပှၤဒူပှၤဃိ ပှၤဒူပှၤဃိအဘွဲ့န့ၣ်နီၤ, ကန့ၣ်အသိးန့ၣ် န့ၢ်ဘၣ်ဝဲမ့ၢ်အီၤလၢအဘွဲ့ ကန့ၣ်အဃိန့ၣ် တၢ်တဂၤမ့ၢ်ဝဲဒၣ်လၢမ့ၢ်အီၤလၢအပှၤ ပှၤနၢ် ဘဲလၢယညါလၢယဝဲဒၣ်ယဲမးနီၤ, ကဲဝဲသုးခိၣ်ကျၢၢ်တဂၤယဲနီၤ, ဒီးပှၤအံၤန့ၣ်လၢအပူၤတ့ၢ်ကွံာ်န့ၣ် အဝဲ အမၤတၢ်ဖံးတၢ်မၤန့ၣ်တဘျုးမံၤညါ, အကဲဘၣ်ဝဲဒၣ်နတဲသးမးနီၤ, လၢ Cambodia သးမးန့ၣ် ကဲဘၣ်ဝဲက့ၤဒီးလၢ Spain နီၤ, အကဲဘၣ်ဝဲဒၣ်သးမးကီၢ်ခံဘ့ၣ်ညါ, ဒီးလၢခံဘျီန့ၣ် အဝဲဒၣ် ဖဲပှၤသ့အနါဝဲ23ဘျီန့ၣ် အဝဲဟဲက့ၤသိၣ်လိက့ၤဒၣ်လၢကၠိနီၤ, တဲဝဲဒၣ် လၢသုးကၠိန့ၣ်နီၤ, နိုင်ငံတော်ကာကွယ်ရေးတက္ကသိုလ်ဒုးနီၤ စာသင်ကျောင်းနီၤ, နိုင်ငံတော်ကာကွယ်ရေးတက္ကသိုလ်န့ၣ် ခီဖျိ ကီၢ်နီၤ တၢ်ဒီသဒၢသုးဖၠၣ်စိမိၣ်ကၠိနီၤ, အဝဲသိၣ်လိဝဲဒၣ် ကဲကၠိသရၣ်မးနီၤ, ဟဲက့ၤကဲကၠိသရၣ်လၢအပူၤတ့ၢ်ဝံၤန့ၣ် ကဲသုးခိၣ်ဒိၣ်ဖးဒိၣ်တဂၤက့ၤ, ကန့ၣ်တၢ်တနံၤညါတၢ်ရှဲလဲၣ်မၤပျီကွံာ်အီၤနီၤ, မ့ၢ်ဝဲဒၣ်လၢ မြို့ပြပြောက်ကျား အိၣ်ဝဲဖဲဝ့ၢ်တကူၣ်ပူၤန့ၣ် ကိးလၢ Golden Valley Warriors နီၤ, GVW ဝဲဒၣ်ကလီၤနံၣ်ဖျၢၣ်အဖုၣ်နီၤ ဒီးလၢဝ့ၢ်တကူၣ်ပူၤနာ်က့န့ၣ် PDF ဖိသ့ၣ်တဖၣ်န့ၣ် ဟူးဂဲၤဝဲ ဟူးဂဲၤတဘိယူၢ်ဃီယဲလီၤနီၤ, အဝဲဒၣ် ဖဲအပူၤတ့ၢ်မဟါနာ်က့န့ၣ် တၢ်ကစီၣ်တခါန့ၣ်နီၤ လဲၤဖးဝဲဒၣ်မ့ၣ်ပိၢ်လၢပှၤအိၣ်ခိးသမံသမိးတၢ်လၢ အိၣ်ဒီးယဲက့ၤ အိၣ်ဒီးဝဲဒၣ်သုးက့ၤနီၤ, တၢ်လီၢ်န့ၣ် အဝဲန့ၣ်နုာ်လီၤဖးဝဲဒၣ်မ့ၣ်ပိၢ်ချုးဒံး, ကန့ၣ်အသိးန့ၣ် အဝဲဒၣ် အဝဲသ့ၣ်သ့ၣ်တဖၣ်န့ၣ် ကဘၣ်မၤဆၢက့ၤတၢ်လၢဒုၣ်ဒါသုးမီၤစိရိၤလၢအပူၤတ့ၢ်ကွံာ် မၤသံဝဲဒၣ်ပဝဲဒၣ်ကမျၢၢ်ထံဖိကီၢ်ဖိလၢ ရၢရၢစၢစၢမးနီၤ, တၢ်လီၢ်န့ၣ် ကိးဝဲလၢအပူၤတ့ၢ်ဝဲန့ၣ် အနၢ်ပၣ်နီၤ, လၢယၤကိ ဒီးပစံကၠံနီၤ, တဒီပဲယင်းဖဲမဟါထံၣ်ဧါ, တၢ်လီၤဝဲမ့ၣ်ပိၢ်လၢကၠိမး မၤသံဝဲထဲထဲပှၤကၠိဖိနီၤ, မၤသံဝဲဒီဒူၣ်ဒီထၢဖဲအနၢ်ပၢၣ်ဖဲအဆၢကတီၢ်ဖဲန့ၣ် လၢယၤကိာ်နာ်က့န့ၣ် ပှၤသံလၢ 50 60 လၢကယၤညါ, ဒီးဖဲမဟါကတၢၢ်ဖဲန့ၣ်တဲ ဒီပဲယင်း ဒီပဲယင်းမဟါ တၢ်လီၤဝဲမ့ၣ်ပိၢ်န့ၣ် သံဝဲဒၣ် 22 ဂၤမးနီၤ, ဘၣ်ဒိဒ် 100 ဘျဲၣ်န့ၣ်, ကန့ၣ်အဃိ တၢ်သ့ၣ်တဖၣ်န့ၣ် တဲဝဲဒၣ် ဘၣ်ဃးလၢ မြို့ပြပြောက်ကျား သုးကရၢသ့ၣ် သးတမံဘၣ်အဃိဒီး ဖဲချုးသ့န့ၣ်တမံၤန့ၣ် ကဘၣ်မၤလီၤနီၤ, ဒ်သိးကချုး ကလဲၤနုာ်မၤဝဲဒၣ် တၢ်ရၤအံၤနီၤ, သုးခိၣ်ကျၢၢ်လီၢ်လံၤရၢန့ၣ် ဟံးဝဲတၢ်ဆၢကတီၢ်တံာ်တာ်ဝဲ 4 လါညါတနၤ, ဃုသ့ၣ်ညါဝဲလီၤတံၢ်လီၤဆဲးလၢ ပှၤဟ့ၣ်တၢ်ကစီၣ်နီၤ, အဝဲသိၣ်လိဝဲဒၣ်လၢကၠိန့ၣ် သိၣ်ထီၣ်လၢကၠိနာ်က့နီၤ နုာ်လီၤခးဝဲလၢအဟံၣ်ပူၤမးနီၤ, တဲဝဲဒၣ် အတၢ်န့ၣ် အဝဲဒၣ်အလိၤကၠိယ့ၣ်အိၣ်ယဲ တၢ်ဘံၣ်တၢ်ဘၢအိၣ်ဘၣ်ဆၣ်နာ်က့န့ၣ် ပှၤလဲၤနုာ်လီၤခးန့ၣ်မးနီၤ, ကန့ၣ်န့ၣ် မ့မ့ၢ်တနီၤနီၤလၢ တအိၣ်ဒီး အလိၤကၠိယ့ၣ်ဘၣ်သ့ၣ်တဖၣ်န့ၣ်ဒီး ဘၣ်အိၣ်ပလီၢ်သးတဲဒၣ်, ဝဲဒၣ် တယံာ်ဘၣ်ကဟဲတုၤလၢနသုအိၣ်လီၤမးနီၤ, အဘၣ်လၢ မြို့ပြပြောက်ကျား လၢဝ့ၢ်တကူၣ်ဖိနီၤ မၤရှဲလဲပျီဝဲဒၣ် မင်းအောင်လှိုင် အပျဲၢ်ခိၣ်ဆၢၣ် တဲလၢအပျဲၢ်ခိၣ်ဆၢၣ်သ့မးနီၤ, အပျဲၢ်ခိၣ်ဆၢၣ်မတၤဂၤနီၤ ဘဲလၢယညါလၢယိၤတ့ၢ်ဒၣ် အီၤလၢပူၤတ့ၢ်န့ၣ် ကဲဝဲဒၣ် Brunei နီၤ, Brunei သံအမတ်ကြီး ဒီး Cambodia သံအမတ်ကြီး, Cambodia န့ၣ် အဝဲဒၣ် အန့ၣ် ကပူၤဆါနီၤ ကပူၤဆါ သံအမတ်ကြီး ဒီး Brunei ကီၢ်အ့ရှါအံၤန့ၣ်, Brunei န့ၣ် ကီၢ်လၢ ကီၢ်အ့ရှါပူၤန့ၣ် ကီၢ်လၢအကဲဒိၣ်ကတၢၢ်တဘ့ၣ်လီၤမးနီၤ, ကီၢ်ဆံးဆံးဖိနာ်က့န့ၣ် တၢ်ထူးတၢ်တီၤအိၣ်လၢပှဲၤ အဝဲလဲၤကဲဘၣ်ဖဲ အဝဲဒၣ် သံအမတ်ကြီး ဖဲန့ၣ်က့နီၤ, တၢ်ကစီၣ်တခါန့ၣ် နီၢ်နီၢ်ဝဲမံၤဒိၣ်မးတနံၤညါ တကိးတၢ်ကစီၣ်ဖဲလဲၣ်န့ၣ် ကိးလၢ breaking news လဲၣ်လဲၣ်နီၤ, ဒီးတနံၤညါတၢ်ကစီၣ်လၢအဂၤဒီး တထံၣ်ဘၣ်ဒဲးမးနီၤ, လၢမုၢ်ဂီၤတဲပၠးလံနီၤ, တၢ်ဒုးကစီၣ်လၢပဝဲဒၣ်ကညီကီၢ်စဲၣ်သုးက့ဃုနီၤ, တၢ်ဒုးကဲထီၣ်တၢ်လီၢ်တဘျုးတီၤညါ တကွၢ်တၢ်ကစီၣ်ဖီၣ်လီၤဒီးခဲအံၤနီၤ, ခးတဘျီဃီနီၤ တၢ်လီၢ်တဘျုးတီၤနီၤ, မ့မ့ၢ်လၢ KTLA န့ၣ် ဟံးဝဲမူဒါခးဝဲဒၣ် မီခံမးဒီးနီၤ, မီခံနီၤ မီခံ, တချုးလၢခးမီခံန့ၣ် လဲၤခးဝဲန့ၣ်ဒ်နီၤ ဘျၢၣ်ဒိၣ်နီၤ, ခးဆိဝဲဘျၢၣ်ဒိၣ်ဘျီန့ၣ် ခးဒီးမီခံ, ဝဲဒၣ်လၢ KNU KNLA တဘျီန့ၣ် ခးဝဲလၢအဆၢလၢ်နီၤ, တၢ်လီၢ်ဖဲန့ၣ်သကုၤဆးဒးမးနီၤ, ဒုၣ်ဒါသုးမီၤစိရိၤအသုးကလၢၤသ့ၣ်တဖၣ်န့ၣ် တၢ်ကရှဲလဲမၤပျီဝဲမးနီၤ, ရှဲလဲမၤပျီသုးက့ဃုမ့ၢ်ဝံၤဘျီဒီး ကွၢ်ဆၢဒံး ကအိၣ်ဝဲဒၣ် မၠၣ်ဝတံၤတလိၣ်န့ၣ်နီၤ တၢ်ကစီၣ်ခဲအံၤန့ၣ် hot လၢလဲၣ်လီၤနီၤ, တၢ်ကစီၣ်ကိၢ်ကိၢ်လၢလဲၣ်လဲၣ်လဲၣ်လီၤ လၢဝဲဒၣ်ကညီကီၢ်စဲၣ်ဒီးအိၣ်လၢ အရခၢၣ်န့ၣ် ရခၢၣ်န့ၣ် သ့န့ၢ်ကၠီၣ်ဖၠူၣ်ဝံၤန့ၣ်ဘၣ်နီၤ, သ့န့ၢ်ဝဲကးက့မးန့ၣ် ဝံၤန့ၢ်ခံခါနီၤ, ကၠီၣ်ဖၠူၣ်န့ၣ် တယံာ်ဘၣ်န့ၣ်နီၤ, တကးဒံးဘၣ်ခဲအံၤန့ၣ် နီၤနုာ်လီၤလၢ အဝဲဒၣ် အ့ၣ်ယၣ်ဝတံၤကီၢ်ခီပူၤလံနီၤ, ကီၢ်ခီပူၤန့ၣ် ကထီၣ်သ့ထီၣ်ဝဲဒၣ်ဖဲန့ၣ် တုၤလီၤလၢန့ၣ်လဲၣ်နီၤ, ကွဲးလၢကၠိပ့ၤကီၢ်နီၤ, ကွ့ကီၢ်ဘၣ်, ဖဲန့ၣ် ဒုၣ်ဒါသုးမီၤစိရိၤန့ၣ် ဂုၤလီၢ်ခံတုၤဖဲန့ၣ် အဆီလီၤဘၣ်က့ၤအတၢ်ခးစ့ၢ်ဖဲန့ၣ်မးနီၤ, မ့ၢ်ဝဲတၢ်ကစီၣ်လၢ ကိၢ်ကိၢ်လၢၤလၢၤလၢအမုာ်လၢလဲၣ်လီၤနီၤ. ဒီးတၢ်ကစီၣ်ခဲလၢာ်တနံၤညါပှဲၤလီၤ စံးဘျုးမိၢ်သရၣ်သမါလၢကွၢ်ယတၢ်ကစီၣ်မးနီၤ, စူၢ်လီၤကွၢ်မၤန့ၢ်အီၤကဲ ပူၤဒုၣ်ပူၤဒါကိးဂၤဒဲးတက့ၢ်. တၢ်ဘျုးလီၤ. တၢ်ဘျုး.